တၢ်ဘျုးဒိၣ်မးန့ၣ်လီၤ. ပစံးဘျုးလိာ်သကိးပသးလၢယွၤအမံၤလီၤ. ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ်ဒီး ပထံၣ်လီၤဘၣ်ကဒီးပသးအသီတဝီနီၤ. ယစံးဘျုးကစၢ်ယွၤလၢသးဒီဖျၢၣ်ညါလီၤ. ယမိၢ်ဘါထုကဖၣ်ဒီးတဲဒၣ် တၢ်လၢပှၤမၤတၢ်သးခုကစီၣ်န့ၣ် ပှၤတဲလၢ အမ့ၢ်တၢ်သးခုကစီၣ်လီၤ နာ်သက့န့ၣ် အိၣ်ဒီးအတၢ်သးအုးအါမးလီၤ. ယအိၣ်တနံၤဒီး ယဆိကမိၣ်ယဘၣ်မၤတၢ်မနုၤလဲၣ်, ယဆိကမိၣ်ဆိကမိၣ်ဒီး ယက့ၤဃုအံၣ်လီၤယမိၢ် ယတဲအီၤ, အမိၢ် နဘါထုကဖၣ်အဃိသတးန့ၣ် ယတမၤန့ၢ်တၢ်မၤဘၣ်နီၤ, ယတမၤန့ၢ်တၢ်သးခုကစီၣ်တၢ်မၤဘၣ်. ကစၢ်ယွၤဟ့ၣ်ယၤ ယဘၣ်ကွၢ်ဒၣ်ယဖိသၢဂၤလွံၢ်ဂၤဝဲန့ၣ်ဒီး ယကွၢ်တကဲတကီလၢၤဘၣ်, ပှၤညီကွၢ်စၢၤယၤဒီတဒူၣ်ဒီတထၢနာ်သက့န့ၣ် ယကွၢ်တကဲလၢၤဘၣ်အဃိသတးန့ၣ် လီၢ်ခံန့ၣ် ဘါထုကဖၣ်န့ၣ်န့ၣ်လၢၤတဂ့ၤနီၤ, ယကမၤဘၣ်ဒံးအီၤယွၤအတၢ်မၤနီၤ. ပဝဲ ပဟးလီၤမုၢ်ပြံပြါဘၣ်နီၤ, ဘၣ်ဆၣ်သနာ်က့ဒီး တဟါညါအံၤန့ၣ် စံးဘျုးက့ၤကစၢ်ယွၤအဘျုးဒိၣ်မးလီၤ. ယပာ်ဒ်အမ့ၢ်ကစၢ်ယွၤအတၢ်ကတဲာ်ကတီၤလၢယဂီၢ်တခါလီၤနီၤ. ဒီးယသူၣ်ပိၢ်သးဝးတမံၤအံၤန့ၣ် အဝဲမ့ၢ်ဝဲဒၣ် ဒီးသရၣ်ဆၢယၤဖိဒီးတဲဒၣ် မ့ၢ်ဝဲဒၣ် စံးအံၤတၢ်ဘါလၢမ့ၢ်ဝဲဒၣ်သးစၢ်ဘၣ်နီၤ, အဃိသတးန့ၣ်ဒီး နအဲၣ်ဒိးဟ့ၣ်ဂံၢ်ဘါသးစၢ်ဒီးသ့, နအဲၣ်ဒိးဟ့ၣ်တၢ်ကစီၣ်ဒီးသ့ဘၣ်နီၤ. ကွၢ်ဖဲလၢနအဲၣ်ဒိးမၤတခါခါဘၣ်နီၤ. ဖဲန့ၣ်တဘျီန့ၣ် ယသးခုပသ့လီၤ. တၢ်လၢပှၤသးစၢ်န့ၣ် အဝဲယပာ်လုၢ်ပာ်ပှ့ၤအီၤ ဒီးယပာ်ကဲအီၤအဒိၣ်ကတၢၢ်လီၤဘၣ်နီၤ. တဟါအံၤသုကွၢ်ယပိာ်လီၤဆီတစဲးဧါ, သုထံၣ်ဘူးယၤတဂၤဂၤ, သုထံၣ်ဘူးဧါ, ပှၤလၢအိၣ်ဖဲအံၤ သုထံၣ်ဘူးယၤအိၣ်ဧါ, ယလီၤဆီဘၣ်သုတခါခါ ပကတဲလိၤလိၤလၢ်လၢ်လီၤ, ပကအိၣ်, ပကတဲလဲၣ်, ပကတဲဒၣ်လၢ နၤဒီးယၤဒီး ပဒီသကိးဒ်သိးသိးလီၤအဃိသတးနီၤ. သုကွၢ်ယၤတလီၤဆီနီတမံၤဧါ, တလီၤဆီဘၣ်သု, မ့ၢ်တလီၤဆီန့ၣ် ကမ့ၢ်လၢသုတထံၣ်ဘူးယၤနီတဘျီအဃိသတးလီၤ. သုမ့ၢ်ထံၣ်ဘူးယၤဒ်လီၤဆီနီၤ. တဟါညါန့ၣ် ယဟဲန့ၣ် ယဆိဒီးနခါနံၣ်ပူၤတစဲးနီၤ, ယဆိဘၣ်ယမၤဒီးလၢလၢနၢ်ဖိတစဲး, ဘၣ်မနုၤအကပၤဖိအကိးလၢတၢ်မနုၤသ့ၣ် ယကိးတဘၣ်, တမ့ၢ်ယလုၢ်လၢ်လၢယမၤဘၣ်နီၤ. တၢ်လၢယၤန့ၣ် တမၤယသးဒံးဘၣ်ဆၣ်န့ၣ် အဝဲမ့ၢ်ဝဲဒၣ်သးစၢ်လၢသုအဃိသတးန့ၣ်ဒီး ယပာ်လုၢ်ပာ်ပှ့ၤသု, ယတဟဲ နးအံၤနးဆိဒ်သိးလၢယအိၣ်လၢဟံၣ်ဘၣ်နီၤ. တၢ်လၢယၤယအိၣ်လၢဟံၣ်န့ၣ် အိၣ်ဒၣ်လၢယကျိာ်လီၤ. ဘၣ်ဆၣ်တဟါညါန့ၣ် ယဟဲဒီး တၢ်အလွဲၢ်ဝဲန့ၣ် တဘျီဘျီမးလၢယတကးပူၤနီတဘျီဘျီဘၣ်. ဘၣ်မနုၤန့ၣ် ယညၣ်န့ၣ် တဒ်သိးပညီဘၣ်နီၤ, ယညၣ်န့ၣ် အဝဲန့ၣ်သူတစဲးအဃိသတးန့ၣ် အဝဲယဘၣ်လီၤလီၤဆီဆီနီၤ. တဟါညါယဟဲမၤသးလီၤလီၤဆီဆီ ခီဖျိလၢယပာ်လုၢ်ပာ်ပှ့ၤသုအဃိသတးန့ၣ်လီၤ. ဒီးတဟါညါအံၤန့ၣ် မ့ၢ်ကသုမ့ၢ်ကနၣ်လၢပလံာ်စီဆှံ ဒီးထါသးဝံၣ်န့ၣ် လဲၤသးတခါတကျိၤလီၤ. ဘၣ်ဆၣ်သနာ်က့န့ၣ် ယသးဆၢဒၣ်ယၤလၢတၢ်ဝဲန့ၣ်လၢယအဲၣ်ဒိးတဲတၢ်ဝဲန့ၣ်လီၤနီၤ. ဘၣ်ဆၣ်န့ၣ်ဒီး တလါညါအံၤဒ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအသိးန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသး ဒီးတၢ်ဂ့ၢ်လၢတဟါညါအံၤလၢယပာ်လီၤ လၢအိၣ်လၢယသးပူၤလၢယအဲၣ်ဒိးတဲသုန့ၣ်မ့ၢ်ဝဲဒၣ် သုမ့ၢ်သးစၢ်လၢအရ့ဒိၣ်, သုမ့ၢ်သးစၢ်လၢအရ့ဒိၣ်န့ၣ်လီၤ. သုမ့ၢ်သးစၢ်လၢအရ့ဒိၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် အဝဲပာ်ဖျါဝဲဒၣ် စီၤယိၤၡူ, စီၤယိၤၡူဒ်သုကသ့ၣ်ညါကိးဂၤဒဲးလီၤန့ၣ်လီၤ. စီၤယိၤၡူအဝဲန့ၣ် အဝဲကတိၤတၢ်ဒီးအပှၤဂီၢ်မုၢ် လၢပှၤအံၣ်စရ့လးဖိသ့ၣ်တဖၣ် ဖဲန့ၣ်အစိၤဆၢကတီၢ်န့ၣ် တၢ်ဘူၣ်တၢ်ဘါသ့ၣ်တဖၣ် အဝဲဂီၢ်ဝဲဒၣ်ဒိၣ်မးအဃိသတးန့ၣ်ဒီး အဝဲစံးဘၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်, မ့မ့ၢ်ယၤဒီးယပှၤဟံၣ်ဖိန့ၣ် ပကမၤယွၤအတၢ်လီၤ. မ့မ့ၢ်သုဝဲန့ၣ်ကွၢ်ဖဲသုအဲၣ်ဒိးဃုထၢ သုအဲၣ်ဒိးဃုထၢကစၢ်ယွၤဒ်သိးယၤဒီးနံၣ်အီၤလီၤ. သုအဲၣ်ဒိးဃုထၢအဂၤလၢနံၣ်အီၤလီၤ. ယပျဲဃုထၢသုလီၤအဃိသတးန့ၣ် ကွၢ်ဖဲသုဃုထၢန့ၣ်တက့ၢ်. ဒီးတဟါညါအံၤန့ၣ် ယသမးအဝဲအဟံၣ်ဃီလၢမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိန့ၣ်လီၤ. ဒီးပမ့ၢ်ကွၢ်ကဒီးလၢအသီတဒူၣ်, အသီတဒူၣ်ဖဲလၢ ပမ့ၢ်ကွၢ်က့ၤလၢကစၢ်ခရံာ်အစိၤ, ကစၢ်ခရံာ်အစိၤစၢ်ဒီးန့ၣ် ခရံာ်ဖိဟံၣ်ဖိဃီဖိန့ၣ် ယသမးအီၤလၢပှၤလၢအနာ်ဝဲဒၣ်ဒီးတူၢ်လိာ်ဝဲဒၣ်လၢ ပှၤလၢ ကစၢ်ခရံာ်လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်န့ၣ် အဝဲန့ၣ် အဝဲအဒူၣ်ဖိထၢဖိန့ၣ် ယပာ်ပနီၣ်ဒ်အမ့ၢ်ဒၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ ဒီးပမ့ၢ်တဲလၢပနၢ်ပၢၢ်အီၤညီန့ၣ် ပဝဲပှၤခရံာ်ဖိ ပစီဟံၣ်စီဃီလၢအမ့ၢ်တၢ်ဖျီတၢ်, ပဖျီပသးဒီး ပစီဟံၣ်စီဃီန့ၣ် အဝဲန့ၣ် ပဟံၣ်ဖိဃီဖိမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိန့ၣ်လီၤ. ဒီးခရံာ်ဖိဟံၣ်ဖိဃီဖိဝဲအံၤန့ၣ်န့ၣ် ပမ့ၢ်ကကွၢ်က့ၤန့ၣ် မ့ၢ်တၢ်ဂ့ၢ်အရ့ဒိၣ်, မ့ၢ်တၢ်ဂ့ၢ်အရ့ဒိၣ်လၢတၢ်အိၣ်ဖှိၣ်, တၢ်အိၣ်ဖှိၣ် အဝဲအံၤပအိၣ်ဒီး ပတအိၣ် ပမ့ၢ်ခရံာ်ဖိန့ၣ် ပတအိၣ်ဒၣ်ပကျိာ်ဘၣ်, ပအိၣ်ဒီးပတၢ်အိၣ်ဖှိၣ် ပအိၣ်ဒီးပတၢ်သိၣ်တၢ်ဘျၢသ့ၣ်တဖၣ်လၢပကလဲၤ ဒီးပကအိၣ်လၢအပူၤအီၤနီၤ. ဒီးလၢတၢ်အိၣ်ဖှိၣ်န့ၣ် ပကနၢ်ဟူပူၤဘၣ် အသင်းတော်အစက အိမ်ထောင် မ့ၢ်နီၤ, အဝဲန့ၣ်န့ၣ် အရေးကြီးကတၢၢ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိလီၤ. တၢ်အိၣ်ဖှိၣ်တဖုကဒိၣ်ထီၣ်လဲၤထီၣ်, တၢ်အိၣ်ဖှိၣ်တဖု ကလဲၤတၢ်ဆူညါ ဒီးကမ့ၢ်ပှၤသ့ၣ်တဖၣ်လၢ မၤဘၣ်တၢ်သးခုကစီၣ် လၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါန့ၣ် အဝဲန့ၣ် ဒိးသန့ၤထီၣ်အသးလၢခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်, ဒိးသန့ၤထီၣ်အသးလၢခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ခရံာ်ဖိဟံၣ်ဒူၣ်ဃီထၢန့ၣ် ပှၤကအိၣ်ဝဲဒၣ်သၢကလုာ်လၢအမ့ၢ်ဝဲဒၣ် မိၢ်, ပၢ်ဒီးဖိ, မိၢ်ပၢ်ဒီးဖိ, အဃိသတးန့ၣ်ဒီး ခဲအံၤတဟါညါအံၤန့ၣ် ခီဖျိလၢသုမ့ၢ်ပှၤသးစၢ်အဃိသတးန့ၣ် ယပာ်ပနီၣ်ဒၣ်လၢအမ့ၢ်ဖိသ့ၣ်တဖၣ်လီၤ. ပကကတိၤတၢ် ခီဖျိဒီး ခီဖျိလၢဖိလၢအမ့ၢ်ဝဲဒၣ်ပှၤအရ့ဒိၣ်လၢအမ့ၢ် ပမ့ၢ်တဲလၢမိၢ်န့ၣ် ပှၤတနီၤကမ့ၢ်ဝဲဒၣ်မိၢ်ကအိၣ်ဝဲ တနီၤန့ၣ်တမ့ၢ်ဝဲဒၣ်ဘၣ်. ပၢ်န့ၣ် တနီၤကမ့ၢ်ပၢ်ဘၣ်ဆၣ် တနီၤန့ၣ်ကတမ့ၢ်ပၢ်ဝဲ ဘၣ်ဆၣ်တုၤမ့ၢ်ပတဲလၢ ဖိလီၤန့ၣ်ဒီး ဘၣ်ထွဲဒီးပှၤကိးဒံနီၢ်ဂၤဒဲးန့ၣ်လီၤ. အဃိသတးန့ၣ်ဒီး တဟါညါအံၤန့ၣ် မ့ၢ်ဝဲဒၣ် ပမ့ၢ်ဖိလၢအရ့ဒိၣ် ပမ့ၢ်ပှၤသးစၢ်လၢအရ့ဒိၣ်လၢ ဟံၣ်ဒူၣ်ဃီထၢတဒူၣ်အဂီၢ် တကးဒံးဘၣ် တၢ်အိၣ်ဖှိၣ်အဂီၢ် ဒူသဝီအဂီၢ် ဒီးယွၤဘီမုၢ်တၢ်သးခုကစီၣ်အဂီၢ် ဒီးလၢပထံကီၢ်ပပှၤကလုာ်အဂီၢ်န့ၣ် ပမ့ၢ်ပှၤလၢအရ့ဒိၣ်သ့ၣ်တဖၣ်န့ၣ်လီၤ. ဒီးယပာ်လီၤယဲဒၣ်တၢ်ဂ့ၢ်သၢဘီလၢဃုထၢထီၣ်ဒၣ်လံာ်စီဆှံသၢတီၤ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ တၢတတီၤန့ၣ် ဖျါဒၣ်ဖဲလံာ် 1 စီၤပၤ အဆၢဒိၣ် 12 အဆၢဖိ 9 ဖဲန့ၣ်န့ၣ် ပာ်ဖျါဝဲဒၣ်ပှၤခံဂၤ, ပှၤခံဂၤအဂ့ၢ်, တဂၤန့ၣ်အမ့ၢ်ဝဲဒၣ် စီၤပၤစီၤၡလိၤမိၣ်အဖိခွါ, စီၤပၤစီၤၡလိၤမိၣ်အဖိခွါလၢအမ့ၢ်ဝဲဒၣ် စီၤယၤရၤဘး, အဝဲန့ၣ်မ့ၢ်ဝဲဒၣ်ပှၤသးစၢ်လီၤ. ပှၤဃုထၢထီၣ်လၢကကဲထီၣ်စီၤပၤလၢအပၢ်လီၢ်ဒီး အဝဲကဲထီၣ်စီၤပၤ, ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ် စီၤရဃၤဘး, စီၤရဃၤဘးန့ၣ် အဝဲတမ့ၢ်ပှၤသးစၢ်လၢၤဘၣ်, မ့ၢ်ပှၤလၢအသးနံၣ်လၢအအိၣ်ထီၣ်လံ ဘၣ်မနုၤန့ၣ်ဒီးလၢ စီၤၡလိၤမိၣ်အစိၤန့ၣ် အဝဲမ့ၢ်ပှၤတဂၤလၢမၤတ့ၢ်တၢ် ဒီးဘၣ်တၢ်နာ်န့ၢ်အီၤလၢစီၤပၤတဂၤနီၤ. ဘၣ်ဆၣ်သနာ်က့ဒီး ခီဖျိလၢစီၤပၤအံၤန့ၣ်ဒီး ပသ့ၣ်ညါလီၤ စီၤပၤစီၤၡလိၤမိၣ်အစိၤန့ၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ် အဝဲဂီၢ်ဝဲဒၣ်ဒိၣ်မးအဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်ကဘၣ် ဝံတၢ်ယိးတၢ်ဃၢသ့ၣ်တဖၣ် တၢ်ခိတၢ်သွဲသ့ၣ်တဖၣ်အါဝဲဒၣ်အဃိသတးန့ၣ် မၤဝဲတထီၣ်ဘးလၢၤဘၣ်ဒီး အဝဲမၢဝဲဒၣ် စီၤရဃၤဘးလၢကလဲၤဒီး ဃ့န့ၢ်တၢ်မၤစၢၤလၢစီၤပၤဒ်သိး စီၤပၤကမၤဆှၢလီၤန့ၢ်အဝဲသ့ၣ်အတၢ်ခိတၢ်သွဲသ့ၣ်တဖၣ်. ဘၣ်ဆၣ်သနာ်က့ဒီး စီၤပၤထံၣ်အီၤဒ်ပှၤပူထီၣ်လီထီၣ်တၢ်တဂၤအဃိသတးန့ၣ်ဒီး အဝဲကဘၣ်ဃ့ၢ်ထွါထီၣ်ဝဲဒၣ်, ဃ့ၢ်ထွါထီၣ်ဝဲဒၣ်ဒီးကဘၣ်အိၣ်ဝဲဒၣ်လၢပှၢ်ကိ, ဘၣ်ဆၣ်တုၤမ့ၢ်လၢ မ့ၢ်က စီၤယၤရၤဘးထီၣ်စီၤပၤလီၤန့ၣ် အဝဲသးခုဝဲဒၣ်ဒိၣ်မး, သးခုဝဲဒၣ်ဒိၣ်မး ဘၣ်မနုၤန့ၣ် အဝဲအံၤမ့ၢ်ပှၤသးစၢ်လီၤအဃိသတးန့ၣ် ယကလဲၤဒီးကတိၤတၢ်ဒီး ဒီးပှၤဂီၢ်မုၢ်သ့ၣ်တဖၣ်လဲၤထံၣ်အီၤ လဲၤဃုထံၣ်အီၤလီၤ. လဲၤဒီးကတိၤတၢ်ဒီးစီၤပၤဝဲအံၤ ဘၣ်မနုၤန့ၣ်ဒီး မ့ၢ်ဒံးဒၣ် ပှၤသးစၢ်တဂၤလီၤ. နမ့ၢ်လဲၤကတိၤတၢ်ဒီးန့ၣ်ကန့ၢ်လီၤ. ဒီးဖဲန့ၣ်န့ၣ် အဝဲလဲၤဒီးဃုထံၣ်ဝဲဒၣ်စီၤပၤ ဒီးထံၣ်လီၤဘၣ်အသးဒီး ဃ့ဝဲဒၣ် တၢ်မၤစၢၤအီၤနီၤ. လၢနပၢ်အစိၤန့ၣ် တၢ်ဝံတၢ်ယိးသ့ၣ်တဖၣ် ဃၢဝဲလၢပဂီၢ်ဒိၣ်မးအဃိသတးန့ၣ် မၤစၢ်လီၤန့ၢ်ပှၤနီၤ. ပှၤဂီၢ်မုၢ်သ့ၣ်တဖၣ် ကိးသတြီထီၣ်ဝဲလၢ နကဝံသးစူၤ မၤစၢ်လီၤန့ၢ်ပှၤတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး စီၤပၤဝဲန့ၣ် ခီဖျိလၢမ့ၢ်ပှၤသးစၢ်အဃိသတးန့ၣ် ထိၣ်ဒွးဝဲတဘၣ်ဘၣ်နီၤ, ထိၣ်ဒွးဝဲတဘၣ်ဘၣ်. ဖဲန့ၣ်တဘျီန့ၣ် အဝဲလဲၤဝဲဒၣ်လၢပှၤသးစၢ်တဖုအိၣ်လၢအမ့ၢ်ဒၣ်အသကိးသ့ၣ်တဖၣ်လီၤ. တံၤသကိးသးစၢ်ကဒဲကဒဲအိၣ်ဒီး တဲဝဲဒၣ်နီၤ, ပှၤတဂၤအံၤန့ၣ် ဟဲတဲယၤဒ်အံၤလီၤအဃိသတးန့ၣ် ယကဘၣ်မၤဒ်လဲၣ်. ဖဲန့ၣ်တဘျီန့ၣ် ပှၤသးစၢ်သ့ၣ်တဖၣ်ဟ့ၣ်ကူၣ်အီၤ, တံၤသကိးသ့ၣ်တဖၣ်ဟ့ၣ်ကူၣ်အီၤလၢ နမ့ၢ်စီၤပၤလီၤ, ထံၣ်ယၤကဲလိာ်ယၤ, ကွၢ်ဖဲန့ၣ်ဒီးမၤနမၤသ့, နမ့ၢ်တဲန့ၢ်ဝံၤလီၤ, နမ့ၢ်တဲန့ၢ်ဝံၤလီၤ နမ့ၢ်စီၤပၤအဃိသတးန့ၣ် ကွၢ်ဖဲနကမၤန့ၣ် နမၤသ့လီၤ. ဖဲန့ၣ်တဘျီန့ၣ် အဝဲလဲၤဒီး စံးဘၣ်က့ၤဝဲဒၣ် မ့ၢ်က စီၤရဃၤဘးလၢ ယစုမုၢ်ဆၣ်န့ၣ် ဒိၣ်န့ၢ်ဒံးယပၢ်အယီၢ်ဒ့တက့ၢ်လီၤ. ဒိၣ်န့ၢ်ဒံးယပၢ်အယီၢ်ဒ့ အဲၣ်ဒိးတဲဒၣ် ယမ့ၢ်မၤနးန့ၢ်နးန့ၢ် အန့ၣ်န့ၢ်အါမးလီၤ, ယကမၤနးန့ၢ်နးန့ၢ်သုအါမးလီၤ. နးန့ၢ်ဒံးယပၢ်မၤသုန့ၣ် အဆၣ်တဖၣ်စၢ် ယစုမုၢ်ဆၣ်မ့ၢ်ဒိၣ်န့ၢ်ဒံးယီၢ်ဒ့လီၤဒီး နယီၢ်ဒ့တဘိကအိၣ်ထဲလဲၣ်န့ၣ်နီၤ. အဃိသတးန့ၣ်ဒီး အဝဲဟံးန့ၢ်ဝဲဒၣ်တၢ်ဟ့ၣ်ကူၣ်လၢ ပှၤအသကိးသ့ၣ်တဖၣ်ကဒဲကဒဲ မ့မ့ၢ်ပှၤသးပှၢ်အတၢ်ဟ့ၣ်ကူၣ်န့ၣ် အဝဲတဟံးန့ၢ်ဝဲဒၣ်ဘၣ်, အတၢ်ဃ့ကညးန့ၣ် တဟံးန့ၢ်ဝဲဒၣ်ဘၣ်အဃိသတးန့ၣ် အထံကီၢ်န့ၣ် လီၤပှီၢ်န့ၣ်သီၣ်ဝဲဒၣ်ဒိၣ်ဒိၣ်မးန့ၣ်လီၤ. နာ်ဝဲဒၣ်ဒိၣ်မးန့ၣ်လီၤ. အဝဲအတၢ်သံစ့ၢ်ကီး မ့ၢ်တၢ်လၢအလီၤပျံၤလီၤဖုးဒိၣ်မးန့ၣ်လီၤ. အဃိသတးန့ၣ်ဒီး ဟးဒီးကတီၢ်နၣ်ရံၣ်အံၤ တၢ်တၢတဘီလၢဟ့ၣ်ဒီးဟ့ၣ်ဂံၢ်ဘါ ပှၤသးစၢ်သ့ၣ်တဖၣ်နီၤ. မ့ၢ်ကပလံာ်စီဆှံတဲဒၣ် လၢမုၢ်နံၤအအၢတချုးဟဲဒံးဘၣ် ဒီးနံၣ်တချုးသုးဘူးဒံးဘၣ်အသး လၢနကစံးတၢ်မုာ်တအိၣ်ဘၣ် လၢနပူၤဘၣ် လၢနသးစၢ်ဒံးမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. တၢ်ဂ့ၢ်တမံၤဘၣ်တမံၤ လၢပကဆၢတဲာ်အီၤလၢပတၢ်အိၣ်မူ ပကဆၢတဲာ်အီၤလၢပတၢ်ဖံးတၢ်မၤန့ၣ်ဒီး အဝဲန့ၣ် ပဘၣ်သ့ၣ်နီၣ်ထီၣ်က့ၤကစၢ်ယွၤ. အဃိသတးန့ၣ်ဒီး တၢ်တၢတဘီန့ၣ် သးပ့ၤနီၣ်ဒီး လဲၤကပာ်ကွံာ် ပမိၢ်ပပၢ် ပသူၣ်က့သးပှၢ် ပခိၣ်ပနၢ်သ့ၣ်တဖၣ်အတၢ်ဟ့ၣ်ကူၣ်တဂ့ၤ. ပှၤသးစၢ်အိၣ်ဝဲဒၣ်တနီၤလၢ အတၢ်ကူၣ်ဘၣ်ကူၣ်သ့ထီဒိၣ်န့ၢ်ဒံးမိၢ်ပၢ်အိၣ်ဝဲ, ဒီးတနီၤန့ၣ်ဒီး ကွၢ်တလီၤမိၢ်ပၢ်အိၣ်ဝဲဒၣ် ပထံၣ်ဘၣ်အိၣ်ဝဲဒၣ်နီၤ. အဃိသတးန့ၣ်ဒီး ပသုတမ့ၢ်ဘၣ်သးစၢ်ဒ်န့ၣ်အသိးတဂ့ၤအဂီၢ်န့ၣ် ပမိၢ်ပပၢ်သ့ၣ်တဖၣ် ပသူၣ်က့သးပှၢ်သ့ၣ်တဖၣ် အတၢ်လဲၤခီဖျိအါန့ၢ်ဒံးပှၤတက့ၢ်, ဒီးအတၢ်သ့ၣ်ညါအါန့ၢ်ဒံးပှၤတက့ၢ်လီၤ. အဃိသတးန့ၣ်ဒီး တၢ်တၢတဘီလၢအဲၣ်ဒိးဟ့ၣ်ဂံၢ်ဘါသုန့ၣ် တၢ်ဟ့ၣ်ကူၣ်လၢသုတၢ်အိၣ်မူပူၤ န့ၣ် လၢအမ့ၢ်ဝဲဒၣ်သးပှၢ်အတၢ်ဟ့ၣ်ကူၣ်န့ၣ် လဲၤကပာ်အီၤတဂ့ၤ, လဲၤကပာ်အီၤတဂ့ၤ, တၢ်ဟ့ၣ်ကူၣ်လၢအဂ့ၤန့ၣ် ဟံးန့ၢ်ဒီးအိၣ်မူထွဲအီၤစ့ၢ်ကီးန့ၣ်တက့ၢ်, မၤထွဲအီၤစ့ၢ်ကီးန့ၣ်တက့ၢ်. ဒီးခံခါတခါန့ၣ် ဃုထၢဒၣ်လံာ်တၢမိၤၡ့အဆၢဒိၣ် 45 အဆၢဖိ 5, ဖဲန့ၣ်ပာ်ဖျါဝဲဒၣ်စီၤယိၤသး, စီၤယိၤသးကတိၤတၢ်ဒီးအဒီပုၢ်ဝဲၢ်, အဝဲအမဲာ်ထံလီၤလီၤ. ယတပာ်ကမၣ်သုဘၣ်, ပျံၤတၢ်တဂ့ၤ. ခီဖျိလၢသုဆါလီၤအီၣ်ယၤအဃိသတးန့ၣ် ယတပာ်ကမၣ်သုနီတဂၤဘၣ်, ယတပာ်ကမၣ်သုနီတဂၤဘၣ်. အဝဲအံၤ တမ့ၢ်သုအဲၣ်ဒိးမၤအဃိသတးသုမၤဘၣ်, မ့ၢ်ကစၢ်ယွၤအတၢ်သုးတၢ်ကျဲၤလၢ ပဟံၣ်ဖိဃီဖိကပူၤဖျဲးလၢ တၢ်သၣ်ဝံၤလီၤဒိအဂီၢ်န့ၣ် မ့ၢ်ကစၢ်ယွၤဃုထၢယၤလၢယဟံၣ်ဖိဃီဖိအဂီၢ်လီၤ. အဝဲအံၤပတဲအီၤညီဒိၣ်မးနီၤ, အပတဲအီၤညီဒိၣ်မး ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢအဝဲအတၢ်လဲၤခီဖျိန့ၣ် ပသ့ၣ်ညါစးထီၣ်တၢ်လၢစီၤယိၤသးန့ၣ် ပှၤဆါလီၤအီၣ်အီၤလီၤ. ပှၤဆါလီၤအီၣ်အီၤဝံၤန့ၣ် အဝဲကဘၣ်လဲၤကဲကုၢ်, ဒီးလၢလဲၤကဲကုၢ်န့ၣ် အဝဲဘၣ်တၢ်ကလံၣ်န့ၢ်အီၤလၢ အကစၢ်မုၣ်အီၤနီၤ, အကစၢ်မုၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢဖဲန့ၣ်န့ၣ် အဝဲတမၤကမၣ်တၢ်ဘၣ်. ခီဖျိလၢတမၤကမၣ်ဘၣ်ကစၢ်ယွၤအဃိသတးန့ၣ် အဝဲကဘၣ်လဲၤအိၣ်လၢဃိာ်ပူၤ, လဲၤအိၣ်လၢဃိာ်ပူၤ လၢခံမးဒီး အဝဲက့ၤထီၣ်ဘၣ်ဝဲဒၣ်လၢစီၤပၤခံဂၤတဂၤအလီၢ်န့ၣ်လီၤ. အဝဲပတဲအီၤ မီကိဖိဒီးပတဲအီၤဝံၤလီၤ, ပတဲအီၤဝံၤလီၤ ဘၣ်ဆၣ်သနာ်က့ဒီး ပမ့ၢ်ဒိစၢ်ကွၢ်ပသးလၢအဝဲအလီၢ်လၢကလဲၤခီဖျိတၢ်တဘျီညါအံၤန့ၣ် ကီကီခဲခဲဒိၣ်မးန့ၣ်လီၤ. တၢ်လၢပထံၣ်ဘၣ်လၢအဝဲအတၢ်လဲၤခီဖျိတဘျီအံၤအပူၤန့ၣ် ကအိၣ်ဝဲဒၣ်သၢခါလၢတၢတခါန့ၣ် အဝဲတထံၣ်ကမၣ်ဒီပုၢ်ဝဲၢ်သ့ၣ်တဖၣ်ဘၣ်. လီၤသးအုးဒီး လီၤသးဘၣ်ဒိထဲလဲၣ်, ပဒီပုၢ်ဝဲၢ်ဆါလီၤအီၣ်ကွံာ်ပှၤ ကွၢ်ပှၤတန့ၢ်ဘၣ်, အဝဲတၢ်ကွၢ်အီၤတန့ၢ်ဘၣ်လံ, ကွၢ်အီၤတန့ၢ်ဘၣ်အဃိသတးန့ၣ် ဆါလီၤအီၣ်ကွံာ်အီၤလီၤ. ဘၣ်ဆၣ်သနာ်က့ဒီး အဝဲတထံၣ်ဝဲဒၣ်န့ၣ်န့ၣ်ဘၣ်. အဝဲထံၣ်ဝဲဒၣ်လၢအဂ့ၤလၢအမ့ၢ်ဝဲဒၣ်ကစၢ်ယွၤအတၢ်ရဲၣ်တၢ်ကျဲၤတမံၤ ဒီးအၢၣ်လီၤတူၢ်လိာ်ဝဲဒၣ်. အဃိသတးန့ၣ်ဒီး အဝဲတၢ်တၢတခါလၢပထံၣ်ဘၣ်န့ၣ် မ့ၢ်သးစၢ်တဂၤလၢတထံၣ်ပှၤတၢ်ကမၣ်ဘၣ်, မ့ၢ်သးစၢ်တဂၤလၢတထံၣ်ပှၤတၢ်ကမၣ်ဘၣ်. ဒီးခံခါတခါန့ၣ် အဝဲ တမၤကမၣ်ကစၢ်ယွၤဘၣ်. တမၤကမၣ်ကစၢ်ယွၤလၢမနုၤအဃိသတးလဲၣ်, ပၢၤသူၣ်ပၢၤသးလီၤ. ကဘၣ်ပၢၤသူၣ်ပၢၤသးလီၤ. ဘၣ်မနုၤလဲၣ်ဒီး ဒ်ပမ့ၢ်ပှၤသးစၢ် ပှၤတတၢ်လၢပှၤသးစၢ်န့ၣ် ပသးချ့ ပသးညီ ပသးပြီ, ဘၣ်ဆၣ်သနာ်က့ဒီး အဝဲတဘျီညါအံၤ မ့မ့ၢ်ပှၤသးချ့ ပှၤသးပြီ ဘၣ်ဆၣ်သနာ်က့ဒီး အဝဲတမၤကမၣ်ဘၣ်တၢ်န့ၣ် အဝဲအိၣ်ဒီးတၢ်ကီၤသူၣ်ကီၤသးအဃိသတး, ကီၤသူၣ်ကီၤသး ကီၤအသးအဃိသတးန့ၣ်ဒီး အဝဲတမၤကမၣ်ဘၣ်အကစၢ်နီတစဲးဘၣ်န့ၣ်လီၤ. ဒီးအဝဲလၢအတၢ်လဲၤခီဖျိအံၤတမံၤန့ၣ် ကီထဲလဲၣ်နးထဲလဲၣ် နဘၣ်ကဲကုၢ်, အဝဲအပၢ် တမ့ၢ်ပှၤကဲကုၢ်ဘၣ်, ဘၣ်ဆၣ်သနာ်က့ဒီး ခဲအံၤအဝဲကဘၣ်ကဲထီၣ်ကုၢ်တဂၤ, ကုၢ်စိဝဲန့ၣ်န့ၣ် တမ့ၢ်တၢ်ဘီၣ်ဘၣ်, ပှၤပာ်နၤဒ်သိးတၢ်ဖိတၢ်လံၤလီၤ. တၢ်ပီးတၢ်လီတခါလၢပှၤဆါလီၤနၤန့ၣ်န့ၣ်လီၤ. နဖိဟဲလီၤဒီးကဘၣ်ကဲကုၢ်လီၤ. နဆၢနသွဲၣ်ဒီးကဘၣ်ကဲကုၢ်လီၤ. အဃိသတးန့ၣ်ဒီး တမ့ၢ်တၢ်ဘီၣ်ဘၣ်. ဘၣ်ဆၣ်သနာ်က့ဒီး တၢ်လဲၤခီဖျိတမံၤန့ၣ် အဝဲအၢၣ်လီၤတူၢ်လိာ်ဝဲလၢမ့ၢ်ဝဲဒၣ် ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. အၢၣ်လီၤတူၢ်လိာ်ဝဲလၢကစၢ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးန့ၣ်ဒီး တၢ်ခဲလၢာ်လၢအဝဲကဘၣ်လဲၤခီဖျိဝဲန့ၣ် ကဘၣ်ကီၤသူၣ်ကီၤသးလၢတၢ်ဂ့ၢ်ကိးဘံၣ်ဒဲးအပူၤ. အဃိသတးန့ၣ်ဒီး ပဟ့ၣ်ဂံၢ်ဘါပှၤသးစၢ်သ့ၣ်တဖၣ်လၢ ပမ့ၢ်ပှၤရ့ဒိၣ်လၢပဟံၣ်ဖိဃီဖိအဂီၢ်လီၤ. ပမ့ၢ်ပှၤရ့ဒိၣ်အဃိသတးန့ၣ် ကီၤသူၣ်ကီၤသးလၢတၢ်ဂ့ၢ်ကိးဘံၣ်ဒဲးအပူၤတက့ၢ်. ဟီၣ်ခိၣ်အံၤန့ၣ် တၢ်မုာ်တအိၣ်နီတမံၤဘၣ်. ဟံၣ်ကိးဖျၢၣ်ဒဲးန့ၣ် အိၣ်ဒီးတၢ်ကီတၢ်ခဲ, တၢ်အိၣ်ဖှိၣ်ကိးဖုဒဲးန့ၣ် အိၣ်ဒီးတၢ်ကီတၢ်ခဲ, တၢ်လီၢ်ကိးတီၤဒဲးန့ၣ် အိၣ်ဒီးတၢ်ကီတၢ်ခဲလီၤ. ဒ်န့ၣ်အသိး ပှၤကိးဂၤဒဲးန့ၣ် အိၣ်ဒီးတၢ်ကီတၢ်ခဲ, နၤဒီးယၤစ့ၢ်ကီးန့ၣ် ပအိၣ်ဒီးပတၢ်ကီတၢ်ခဲလီၤ. လၢပတၢ်ကွၢ်ဆၢၣ်မဲာ်လၢပတၢ်ကီတၢ်ခဲအပူၤန့ၣ် ကီၤပသးန့ၣ်တက့ၢ်. လၢတၢ်ဂ့ၢ်ကိးဘံၣ်ဒဲးန့ၣ် ကီၤပသးန့ၣ်တက့ၢ်. ဒီးသၢခါတခါန့ၣ် ယဃုထၢဒၣ်ဖဲ လံာ်ဒၤနံးယ့လးအဆၢဒိၣ် 1 ဒီးဆၢဒိၣ်ညါန့ၣ်လီၤ. ဒၤနံးယ့လး အဝဲမ့ၢ်ဝဲဒၣ်စီၤပၤနဘူၤခၣ်န့စၢ်မၤန့ၢ်ဝဲဒၣ် ယရူၤၡလ့ၣ်, ဒီးအဝဲက့ၤစိာ်ဝဲဒၣ်တၢ်ဖိတၢ်လံၤခဲလၢာ်ခဲဆ့လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးက့ၤဖီၣ်ဃုာ်စ့ၢ်ကီး ပမ့ၢ်တဲလၢပစိၤခဲအံၤန့ၣ်ဒီးဖီၣ်လီၤန့ၣ်နီၤ, က့ၤကိးဃုာ်စ့ၢ်ကီးပှၤသးစၢ် လၢအမဲာ်သူမဲာ်ဂီၤတအိၣ်ဘၣ် ပျံၤဆဲးတအိၣ်နီတစဲးသ့ၣ်တဖၣ်နီၤ, ဒီးပှၤလၢအကူၣ်ဘၣ်ကူၣ်သ့လၢအအိၣ်ဒီးတၢ်သ့တၢ်လၢ်သ့ၣ်တဖၣ်န့ၣ် အဝဲက့ၤကိးဝဲဒၣ်ပှၤတဖၣ်န့ၣ်, ဒီးလၢကျါန့ၣ် ပာ်ဝဲဒၣ်ဒီးစီၤဒၤနံးယ့လးဒီးသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအဝဲက့ၤကိးဝဲဒၣ်န့ၣ် အိၣ်ဒီးတၢ်တိာ်တၢ်ပညိၣ် လၢကသူဝဲဒၣ်လၢအဂီၢ်, ဒီးလၢကသူဝဲအဂီၢ်န့ၣ် ကတီၤထီၣ်က့ၤဝဲဒၣ်, ကဒုးအီၣ်ဒုးအီဝဲဒၣ်တၢ်အီၣ်ဝံၤအီဆၢလၢအမ့ၢ်စီၤပၤတၢ်အီၣ်န့ၣ်သၢနံၣ်, ဒီးကဒုးမၤလိဝဲဒၣ်တၢ်တခါဘၣ်တခါလၢ အတၢ်လိၣ်လၢအဘီအမုၢ်အဂီၢ်, အဘီအမုၢ်အဂီၢ်, ဒီးပသ့ၣ်ညါဘၣ်လီၤ. ပှၤသၢဂၤအံၤန့ၣ်န့ၣ် ပှၤပာ်လီၤန့ၢ်အီၤတၢ်အီၣ်တဘီန့ၣ်တအီၣ်ဝဲဒၣ်ဘၣ်, တအီၣ်ဘၣ်, တအီၣ်ဘၣ်. အဝဲတမ့ၢ်တၢ်တကဆှီဘၣ်, ဘၣ်မနုၤလံာ်စီဆှံပာ်ဖျါပာ်ဒီး speed ထံအီၤလီၤ. အဃိသတးန့ၣ်ဒီး အဝဲသ့ၣ်တအီၣ်ဘၣ်, ဃ့ကညးဝဲဒၣ်လၢပှၤလုၢ်အီၣ်အဝဲသ့ၣ်တဂၤလၢကဒုးအီၣ်ဝဲဒၣ်တၢ်ဒီတၢ်လၣ် ဒီးတၢ်အီၣ်လၢအကဆှီန့ၣ်လီၤ. ပှၤလၢန့ၣ်တဂၤအီၤပျံၤတၢ်, အဆၢကတီၢ်မ့ၢ်ဘၣ်ဘၣ်ဖုၣ်ခိၣ်ကၢၢ်လၢသုလဲၤထီၣ်ပျးသုသးန့ၣ် သုကက့ၤသုကကွဲၢ်သုတဂၤလၢပှၤညီအဂၤဘၣ်, ပှၤကညီအဂၤန့ၣ် ကအိၣ်ဒီးဒူၣ်ဒီးဒ့သုဝဲန့ၣ် သုကအိၣ်ထဲသုဃံခိၣ်ကၢၢ်န့ၣ် ဘၣ်သ့ၣ်သ့ၣ် ပှၤကပာ်ဒ့ၣ်ပာ်ကမၣ်ယၤဘၣ်ဖုၣ်, ဘၣ်ဆၣ်န့ၣ် အဝဲတဲကွၢ်ဃာ် ကွၢ်ပှၤအနံၤသီထဲန့ၣ်န့ၣ် ပကမၤပသးဒီးပှၤဂၤဒ်လဲၣ်န့ၣ် ကွၢ်ဃာ်ပှၤတက့ၢ်. ဒီးဖဲလၢအဆၢကတီၢ်ဘၣ်န့ၣ်ဒီး ပသ့ၣ်ညါလၢဒ်ပှၤဂၤဒိၣ်ထီၣ်ထီထီၣ်အသိးန့ၣ် ပှၤဂၤအိၣ်ဒီးအက့ၢ်အဂီၤအသိးန့ၣ် အဝဲသ့ၣ်တဖၣ်စ့ၢ်ကီးအိၣ်ဝဲဒ်သိးန့ၣ်လီၤ. အဝဲအံၤပကထံၣ်ဘၣ် ပှၤသးစၢ်လွံၢ်ဂၤအံၤစ့ၢ်ကီးန့ၣ် အဝဲသ့ၣ် တၢ်အီၣ်လၢတကြၢးအီၣ်ဝဲန့ၣ်တအီၣ်ဝဲဒၣ်ဘၣ်. တၢ်အီၣ်လၢတကြၢးအီၣ်ဝဲန့ၣ်တအီၣ်, မ့ၢ်ခ့ခါဆၢကတီၢ်လၢအဝဲသ့ၣ်အဂီၢ်လၢဘၣ်တၢ်ကတဲာ်ကတီၤန့ၢ်အီၤလၢကဒိၣ်ထီၣ်ထီထီၣ် လူၤထီၣ်တၢ်ဆၢကတီၢ်ဒ်ပှၤအဂၤအသိးကသ့ကန့ၢ် ဘၣ်ဆၣ်သနာ်က့ဒီး အဝဲသ့ၣ်တမၤဘၣ်ဝဲဒၣ်ဘၣ်, တအီၣ်ဘၣ်ဝဲဒၣ်ဘၣ်. မ့မ့ၢ်န့ၣ် အီၣ်တၢ်အီၣ်လၢအဘၣ်ကစၢ်ယွၤအသးန့ၣ်လီၤ. အဃိသတးန့ၣ်ဒီး ပသ့ၣ်ညါဘၣ်လၢအဝဲသ့ၣ် အတၢ်အိၣ်ဒီးအတၢ်ကွၢ်ဆၢၣ်မဲာ်လီၤ. လဲၤထီၣ်တဆီဘၣ်တဆီတဘျီန့ၣ် ကဘၣ်ကွၢ်ဆၢၣ်မဲာ်တၢ်အါမး ဘၣ်ဆၣ်သနာ်က့ဒီး ပသ့ၣ်ညါလၢ မၤနၢၤတၢ် ဒုးသ့ၣ်ညါပှၤဂၤလၢ အကစၢ်ယွၤမ့ၢ်ကစၢ်ဒ်လဲၣ်န့ၣ် ခီဖျိလၢအဝဲသ့ၣ်တၢ်အိၣ်မူအဃိသတးန့ၣ် အဝဲသ့ၣ်မၤန့ၢ်စ့ၢ်ကီး ဒုးသ့ၣ်ညါဘၣ်ပှၤအါမးလၢကစၢ်ယွၤအဂ့ၢ် လၢပှၤကစူၢ်က့ၤနာ်က့ၤကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီး တဟါညါအံၤ တၢ်သၢဘီတဘီလၢအဲၣ်ဒိးဟ့ၣ်ဂံၢ်ဘါသုဝဲသ့ၣ်န့ၣ် တၢ်အီမူၤအီဘီန့ၣ် မ့ၢ်တၢ်တခါလၢ အမၤလီၤပှီၢ်ဟံၣ်ဃီ, ဒီးမ့ၢ်တၢ်တခါလၢအဟ့ၣ်တၢ်သူၣ်အုးသးအုးဒီးမၤတမုာ်ဟံၣ်ဖိဃီဖိလီၤ. အဃိသတးန့ၣ်ဒီး မ့ၢ်တၢ်တခါလၢပတကြၢးမၤအီၤ နီတစဲးဘၣ်န့ၣ်လီၤ. မၤအီၤလ့ၤတက့ၢ်တဂ့ၤ, နမ့ၢ်တမၤဘၣ်ဒီး ကစၢ်ယွၤကပာ်ထီၣ်ထီနတၢ်အိၣ်မူ, ဒီးကစၢ်ယွၤကဒုးအိၣ်မုာ်အိၣ်ခုၣ်နဟံၣ်ဖိဃီဖိဒူၣ်ဖိထၢဖိန့ၣ်လီၤ. အဃိသတးဒီး တဟါညါအံၤ ပမ့ၢ်ပှၤအရ့ဒိၣ်လၢဟံၣ်ဃီအဂီၢ်, လၢပဟံၣ်ပဃီကမ့ၢ်ဟံၣ်ဒူၣ်ဃီထၢလၢအမ့ၢ်ဟံၣ်မုာ်ဃီပၢၤအဂီၢ်န့ၣ် ပမ့ၢ်သးစၢ် ပမ့ၢ်ဖိသ့ၣ်တဖၣ်လၢ အမ့ၢ်ပှၤအရ့ဒိၣ်, ပှၤရ့ဒိၣ်အဃိသတးန့ၣ် တၢတဘီန့ၣ် ပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်သးပှၢ်အတၢ်ဟ့ၣ်ကူၣ်, ပဲာ်ကွံာ်ပမိၢ်ပပၢ်သ့ၣ်တဖၣ်အတၢ်ဟ့ၣ်ကူၣ်, ပမိၢ်ပပၢ်သ့ၣ်တဖၣ်အတၢ်ကတဲာ်ကတီၤတၢ်လၢပဂီၢ်တဂ့ၤ, ဟံးန့ၢ်ပမိၢ်ပပၢ်သ့ၣ်တဖၣ်အတၢ်ဟ့ၣ်ကူၣ်လၢအဂ့ၤသ့ၣ်တဖၣ်, ဒီးခီဖျိလၢပမ့ၢ်ပှၤရ့ဒိၣ်အဃိသတးန့ၣ် ကိးပသးလၢတၢ်ဂ့ၢ်ကိးမံၤဒဲးအပူၤ, တၢ်မုာ်ပျီၣ်တၢ်ဆၢကတီၢ်လဲၤထီၣ်လဲၤထီ တၢ်ကအိၣ်အသးအါမးဘၣ်ဆၣ်သနာ်က့ဒီး မၤအီၤတဂ့ၤ, မ့မ့ၢ်ကိးပသးန့ၣ်တက့ၢ်. ဒီးခီဖျိလၢနမ့ၢ်ပှၤအရ့ဒိၣ်လၢဟံၣ်ဖိဃီပူၤလၢဟံၣ်မုာ်ဃီပၢၤအဂီၢ်အဃိသတးန့ၣ် အီမူၤအီဘီတၢ်တဂ့ၤ, လၢအမံၤကဒဲကးန့ၣ်တမုာ်လၢၤဘၣ်နီၤ, တၢ်အီမူၤအီဘီန့ၣ်တမ့ၢ်တၢ်မုာ်နီတစဲးဘၣ်အဃိသတးန့ၣ်ဒီး ကမ့ၢ်တၢ်လၢ အဟ့ၣ်ထီၣ်တၢ်တမုာ်တလၤလၢဟံၣ်ဖိဃီဖိအဃိသတးန့ၣ် နမ့ၢ်ပှၤရ့ဒိၣ်လၢဟံၣ်မုာ်ဃီပၢၤအဂီၢ်အဃိသတးန့ၣ် မၤတၢ်အံၤလ့ၤတက့ၢ်တဂ့ၤန့ၣ်လီၤ. မၤတၢ်အံၤလ့ၤတက့ၢ်တဂ့ၤန့ၣ်ဒီး အလီၢ်အိၣ်လၢ ယသးအိၣ်လၢယကဟ့ၣ်ဂံၢ်ဘါသုလၢသုကကဲထီၣ်ပှၤသ့ၣ်တဖၣ်လၢ တိစၢၤမၤစၢၤဟံၣ်ဖိဃီဖိလၢ သုဟံၣ်ကမ့ၢ်ဟံၣ်မုာ်ဃီပၢၤအဂီၢ်န့ၣ်လီၤ. လၢတကတီၢ်အံၤန့ၣ် ယအဲၣ်ဒိးမၤတၢ်ဟ့ၣ်ဖိတခါဘၣ်နီၤ, ယဃ့ကညးလၢပှၤသးစၢ်သၢဂၤဘၣ်နီၤ, ပှၤသးစၢ်ဖိသၢဂၤ, တမ့ၢ်တၢ်အဒိၣ်အါအါဘၣ်, ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးဟ့ၣ်သုဘၣ်နီၤ, တၢ်လၢယအဲၣ်ဒိးဟ့ၣ်သုဒီးမၤသကိးတၢ်ဒီးသုလၢခဲအံၤန့ၣ် အဝဲအံၤ စ့ဖိသၢဘ့ၣ်ဘၣ်နီၤ, အဝဲတၢတဘ့ၣ်န့ၣ် သီဆဲးဆိလီၤ, သီဆဲးဆိလီၤ, အခံဘ့ၣ်တဘ့ၣ်န့ၣ် လီၤလံၤဒီးတစဲးဘၣ်နီၤ, လီၤလံၤဒီးတစဲး, အသၢဘ့ၣ်တဘ့ၣ်န့ၣ် အလီၤလံၤလီၤ, လီၤလံၤလီၤ တဒ်သိးလိာ်အသးဘၣ်. အဃိသတးန့ၣ် ယဃ့ကညးလၢပှၤကဟဲထီၣ်န့ၢ်ပှၤသၢဂၤဘၣ်နီၤ, ပှၤလၢအသးလီကိးဘၣ် ဖိသၣ်လဲၤသ့, သးပှၢ်လဲၤသ့, သးစၢ်လဲၤသ့လီၤ. သုမ့ၢ်တဟဲထီၣ်န့ၣ် ကမ့ၢ်လၢယတိာ်ဖိတကထိဝဲန့ၣ် ကၢ်တလၢအဃိသး, ကဲမတၤကဟဲထီၣ်လဲၣ်, ကဟဲထီၣ်သၢဂၤဖိ, ဟဲထီၣ်သၢဂၤဖိ. ကဲအပိာ်မုၣ်ဟဲထီၣ်နံၤ အပိာ်ခွါဟဲထီၣ်နံၤနီၤ, ပမ့ၢ်တဲဒၣ်အါတက့ၢ်ပှၤကွၢ်ထွဲအပိာ်ခွါ ပဖးလၢတၢ်ကါ, ဟဲထီၣ်နံၤခဲလၢာ်လီၤ. ကဲ မ့ၢ်ဟဲထီၣ်တဂၤစၢ်န့ၣ်လီၤနီၤ, ပတမၤကီမၤခဲလိာ်ပသးဘၣ်နီၤ, ကဲအဝဲတဂၤလီၤ. ကဲအဝဲန့ၣ် အဝဲန့ၣ်စ့ဒ်သိးသိးလီၤနီၤ, အဝဲခိၣ်ကၢၢ်န့ၣ် နမ့ၢ်သးလီသၢဘ့ၣ်လၢာ်သ့, နမ့ၢ်သးလီတဘ့ၣ်သ့ကွၢ်လၢနၤလီၤနီၤ, ကဲအဝဲတဘ့ၣ်န့ၣ် ယကပာ်အီၤလၢဖဲလီၤ, အဝဲတဘ့ၣ်န့ၣ် ကဲ န့ၣ်န့ၣ် အိၣ်ဒ့ဒ့ခွါသရၣ်ဧၢ, ကွၢ်ဖဲနသးလီန့ၣ် နမ့ၢ်အဲၣ်ဒိးသးလီသၢဘ့ၣ်လၢာ် နလဲၤဟံးသ့, နမ့ၢ်သးလီတဘ့ၣ်စၢ် နလဲၤဟံးသ့, ကွၢ်ဖဲနသးလီ နလဲၤဟံး ပက့ၤနၤတၢ်ခွဲး ကဲလဲၣ်. Okay, that's it. တၢ်ဘျုးဒိၣ်မးလီၤ. ယတဆိကမိၣ်လၢနကလဲၤထွဲထီၣ်တၢ်လၢနဘ့ၣ်နီတစဲးဘၣ်. ဘၣ်မနုၤအဃိသတးနဘၣ်လဲၤထွဲဝဲန့ၣ်လဲၣ်. နလဲၤဆံးလၢန့ၣ်တဘ့ၣ်လဲၣ်, ဖဲလၢနဆံးနမ့ၢ်ဆံးသၢဘ့ၣ်လၢၤဆၣ် နမၤန့ၢ်သၢဘ့ၣ်လၢၤလီၤ. ဘၣ်ဆၣ်ခဲနဆံးလီၤတဘ့ၣ်လီၤအဃိသတးန့ၣ် ဃ့ကညးနၤကဲဘၣ်မနုၤအဃိသတးလၢနလဲၤဆံးအဝဲန့ၣ်တဘ့ၣ်လဲၣ်. ပှၤကညီန့ၣ်ကဘၣ်တိၢ်ဒီးတၢ်သူၣ်လီသးကွံဘၣ်, ကဘၣ်ဆီၣ်လၤသး. တၢ်ဘျုး, ကဲဒဲးစံးဂ့ၤဘၣ်. မ့ၢ်မ့ၢ်ကစၢ်, နသးလီလီၤတဘ့ၣ်လီၤ အဃိသတးယဟ့ၣ်နၤတဘ့ၣ်လီၤနီၤ. ကဲ, တဟါညါအံၤတၢ်လၢယအဲၣ်ဒိးတဲမ့ၢ်နီၤ, တၢ်လၢယအဲၣ်ဒိးတဲန့ၣ် အဝဲအံၤ ပပုၢ်ဒ့ခွါဝဲအံၤပာ်ဖျါထီၣ်တၢ်ဆီၣ်လီၤသးအီၤနီၤ. ကဲ, စ့ဝဲအံၤန့ၣ် မ့မ့ၢ်ဘၣ်ဖုယါအီၤ, မ့မ့ၢ်ဘၣ်ဖုယါန့ၣ် ယကဆံးလၢအလီၢ်ဘၣ်တဘ့ၣ်လီၤ, တမ့ၢ်ဧါ. သုဝဲသုကဆံးန့ၣ်ဧါ, သုကလဲၤထၢန့ၢ်တၢ်ဝဲန့ၣ်ဧါ, ဟါ မ့မ့ၢ်သုတဲယၤတီတီ မ့မ့ၢ်သုသုကထၢဖဲလဲၣ်တဘ့ၣ်လဲၣ်, ခဲလၢာ်လီၤ, မ့ၢ်, ပတဃုဘၣ်နီတဘျီဘၣ် ပကထၢသၢဘ့ၣ်လဲၣ်လၢကအိၣ်, တနီၤနီၤန့ၣ် ကဆံးလီၤဝဲတဘ့ၣ်လီၤ, တနီၤနီၤန့ၣ် ကလဲၤထၢလၢန့ၣ်တဘ့ၣ်တစဲး, မ့မ့ၢ်ယၤဘၣ် ယကဆံးလီၤဝဲတဘ့ၣ်ဒီး လၢန့ၣ်တဘ့ၣ်အီၤန့ၣ် ပှၤကညီမ့ၢ်ထၢဒ်ထၢယၤလၢလီၢ်ခံမး ယကထၢဘၣ်, လၢန့ၣ်တဘ့ၣ်ဒ်ဂၤယတအဲၣ်ဒိးကွၢ်မဲာ်ကစီၣ်, ဘၣ်ဆၣ်သနာ်က့ဒီး တဟါညါန့ၣ် ပပုၢ်ဒ့ခွါပာ်ဖျါထီၣ်ဝဲဒၣ် အဝဲအံၤ တၢ်လၢပှၤကညီန့ၣ် တဘၣ်အိၣ်ဒီးတၢ်သူၣ်လီသးကွံဘၣ်, ပဘၣ်အိၣ်ဒီးတၢ်ဆီၣ်လီၤသးနီၤ, အဝဲဆီၣ်လီၤသးတဘျီလဲၤဆံးဝဲလၢန့ၣ်တဘ့ၣ်လီၤ. အဃိသတးန့ၣ်ဒီး ပစံးဘျုးအီၤဒိၣ်မးလၢအဝဲဟ့ၣ်ပှၤတၢ်ကစီၣ်လၢ ပမ့ၢ်ပှၤသ့ၣ်တဖၣ်လၢကဘၣ်ဆီၣ်လီၤသးနီၤ, ဆီၣ်လီၤသး ပမ့ၢ်သးစၢ်လၢ မုၢ်မဆါတနံၤ ပလိၣ်ဘၣ်သးစၢ်လၢအဆီၣ်လီၤသးအသိးန့ၣ် ဆီၣ်လီၤသုသးတက့ၢ်နီၤ, ဆီၣ်လီၤသုသးတက့ၢ်နီၤ. ဒီးတၢ်ဂ့ၢ်အသီတခါလၢဒီးတဲန့ၣ် တၢ်လၢစ့န့ၣ်န့ၣ် အဝဲအံၤ အလုၢ်အပှ့ၤအိၣ်ဒ်သိးသိးလီၤ. လီၤတဲာ်လၢန့ၣ်စၢ်န့ၣ် တမ့ၢ်စ့ဧါ, အဝဲလဲၤထၢတဘ့ၣ်, အဃးသံလီၤ, ပှၤကိာ်ဘှံးအီၤလီၤ တမ့ၢ်စ့ဧါ, မ့ၢ်လီၤနီၤ, အဝဲတဘ့ၣ်တမ့ၢ်စ့ဧါ, အဝဲတဘ့ၣ်နဆါမ့ၢ်စ့လီၤ. ဘၣ်ဆၣ်သနာ်က့ဒီး မ့မ့ၢ်သုစ့န့ၣ် သုကပာ်အီၤန့ၣ်န့ၣ်ဧါ, သုကပာ်ဖဲလဲၣ်, မ့မ့ၢ်သုစ့သုကပာ်ဖဲလဲၣ် ဟါ, ဟဲသုအိၣ်ဝဲကံသုကလုၢ်မးတတီၤ, တဲမ့ၢ်ဒိၣ်, ယကလုၢ်တီၤတဂၤလီၤ. ဟါ, မ့မ့ၢ်သုစ့သုကပာ်ဖဲလဲၣ်, တၢ်ဂ့ၢ်ညီညီဖိလီၤလံ တမ့ၢ်ကီခဲဘၣ်လံ, မ့မ့ၢ်သုစ့သုကပာ်ဖဲလဲၣ်, လၢပတၢ်အံၤကိးလၢအလီၢ်ဘၣ်ဘၣ်လီၤတမ့ၢ်, နီၤ လၢအလီၢ်ဘၣ်ဘၣ်လီၤ, ပတဟးပြးအီၤန့ၣ်န့ၣ်ဘၣ်, ပတဟးပြးအီၤန့ၣ်န့ၣ်ဘၣ်နီၤ, ပကပာ်အီၤလၢအလီၢ်ဘၣ်ဘၣ်လီၤ. ဒီးပှၤကညီမ့ၢ်ဟးထၢဟ့ၣ်ပှၤဂ့ၤ, ပမ့ၢ်မၢဝဲထၢထီၣ်ဒ်န့ၣ်ဂ့ၤန့ၣ် ဖျါတဂ့ၤဘၣ်နီၤ, ပမ့ၢ်စံးထီၣ်ဒီးတဟ့ၣ်အီၤလၢအလီၢ်ဘၣ်ဘၣ်န့ၣ် ပှၤတသးလီဧါ, ပှၤတသးလီဧါ, ပှၤသးလီနီၤ. အဃိသတးန့ၣ်ဒီး အဝဲတၢ်လၢအဲၣ်ဒိးတဲန့ၣ် ပမ့ၢ်ပှၤသးစၢ် အဝဲတကထိတၢ်ဒ်သိးသိးလီၤ, အိၣ်လၢတၢ်ဖးလၢ်ဂ့ၤတကထိတၢ်လီၤ, အအိၣ်လၢဃီတီခိၣ်အံၤတကထိတၢ်လီၤ, အိၣ်လၢအလီၢ်ဘၣ်ဘၣ်ဂ့ၤတၢ်မနုၤတၢ်လီၤလဲၣ်. အလုၢ်အပှ့ၤဒ်သိးသိးလီၤတမ့ၢ်ဧါ, အလုၢ်အပှ့ၤဒ်သိးသိးလီၤ, ပမ့ၢ်ပှၤလၢအအိၣ်ဒီးအတၢ်ဘိဒ်သိးသိးလီၤ. ပအိၣ်လၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ ပမ့ၢ်ပှၤဒ်လဲၣ်အံၤန့ၣ် ပမ့ၢ်ဒၣ်ပှၤလၢအအိၣ်ဒီးအတၢ်ဘိဒ်သိးသိးလီၤ. ဘၣ်ဆၣ်သနာ်က့ဒီး ပှၤမ့ၢ်တအိၣ်ဒီးပှၤတၢ်ဆီၣ်လီၤသးဘၣ်န့ၣ် ပှၤတဃုထၢပှၤဘၣ်, ပှၤကဃုထၢလီၤလၢဖဲလဲၣ်, ပှၤဃုထၢလီၤတၢ်မနုၤလဲၣ်, ပှၤဃုထၢလီၤလၢအအိၣ်လၢအလီၢ်ဘၣ်လီၤသု, ပှၤတဃုထၢတၢ်မူကဲန့ၣ် အဝဲအိၣ်ဒီးတၢ်ဆီၣ်လီၤသးအဃိသတးလဲၤဟံးန့ၢ်ဝဲလီၤ. အဃိသတးန့ၣ်ဒီးတၢ်လၢအဲၣ်ဒိးတဲန့ၣ် ဟီၣ်ခိၣ် ပကဘၣ်လဲၤထီၣ်လဲၤထီ ပကဘၣ်ဒိၣ်ထီၣ်ထီထီၣ်ဒ်အါမး, ပကဘၣ်သဂၢၢ်ဒီးတၢ်ဖံးတၢ်မၤသ့ၣ်တဖၣ်အါမး, ပကဘၣ်သဂၢၢ်ဒီးခိၣ်နၢ်သ့ၣ်တဖၣ်အါမးဒ် ပအိၣ်ဒီးပလုၢ်ပပှ့ၤဒ်သိးသိးလီၤ. ဘၣ်ဆၣ်သနာ်က့ဒီး ပမ့ၢ်တအိၣ်လၢတၢ်လီၢ်အဘၣ်ဘၣ်န့ၣ် ပှၤသးလီကီပှၤကစှၤစ့ၢ်ကီးဝဲ, ကစှၤစ့ၢ်ကီးဝဲ, အဃိသတးန့ၣ်ဒီး အိၣ်လၢတၢ်လီၢ်အဘၣ်န့ၣ်တက့ၢ်. ပမ့ၢ်အိၣ်လၢတၢ်လီၢ်မူကလၢအတဘၣ်န့ၣ် ပှၤမ့ၢ်စကူၣ်ညိကွံာ်ပှၤ, ပမ့ၢ်တိာ်ပံာ်တိာ်ပာ်န့ၣ်န့ၣ်န့ၣ် ပှၤလၢကထၢထီၣ်ပှၤန့ၣ် ခရံာ်မ့ၢ်တအိၣ်လၢပူၤဘၣ်န့ၣ် ထၢထီၣ်ဝဲတသ့ဘၣ်. တၢ်ဆီၣ်လီၤသးမ့ၢ်တအိၣ်လၢပူၤဘၣ်န့ၣ် ထၢထီၣ်ဝဲတသ့တန့ၢ်ဘၣ်. အဃိသတးန့ၣ်ဒီး တၢ်လၢအဲၣ်ဒိးဟ့ၣ်ဂံၢ်ဘါသုတဟါညါအံၤန့ၣ် သုမ့ၢ်ပှၤလၢအိၣ်ဒီးအလုၢ်အပှ့ၤလီၤ. သုမ့ၢ်ပှၤလၢအအိၣ်ဒီးအလုၢ်အပှ့ၤကိးဂၤဒဲးလီၤ. သုမ့ၢ်ပှၤသ့ၣ်တဖၣ်လၢ မ့ၢ်ပှၤဒ်လဲၣ်ဂ့ၤ အိၣ်လၢတၢ်လီၢ်ဖဲလဲၣ်ဂ့ၤ ဘၣ်ဆၣ် တၢ်လၢအဲၣ်ဒိးဒုးသ့ၣ်ညါသုန့ၣ် အိၣ်တၢ်လီၢ်လၢအဘၣ်န့ၣ်တက့ၢ်. ကဲတၢ်လီၢ်အဘၣ်ကမ့ၢ်တၢ်လီၢ်မနုၤလဲၣ် ဟါ, တၢ်လီၢ်အဘၣ်ကမ့ၢ်တၢ်လီၢ်ဖဲလဲၣ်. တၢ်လီၢ်အဘၣ်သုတသ့ၣ်ညါ, ဟါ, တၢ်လီၢ်အဘၣ်လၢ fly ဖီဖီခိၣ်ဧါ, တမ့ၢ် fly ဖီဝဲအံၤဘၣ်, ဟါ, လၢကျဲကပၤ တမ့ၢ်ဘၣ်န့ၣ်နီၤ, ပတၢ်လီၢ်အဘၣ်န့ၣ်ကမ့ၢ်ဝဲဒၣ်ဟံၣ်, ပတၢ်လီၢ်အဘၣ်န့ၣ်ကမ့ၢ်ဝဲဒၣ် သရိာ်စိမိၤ, အဝဲမ့ၢ်တၢ်လီၢ်လၢအဘၣ်ကတၢၢ်လၢပဂီၢ်နီၤ. အဃိသတးန့ၣ်ဒီး လၢသရိာ်စိမိၤဒၣ်လဲာ်န့ၣ် ပလီၢ်န့ၣ်မ့ၢ်တၢ်လီၢ်လၢဖဲလဲၣ်, ပလီၢ်န့ၣ်မ့ၢ်တၢ်လီၢ်လၢဖဲလဲၣ်. ပှၤအိၣ်လၢမုၢ်ပှၢ်ကျါ လၢနံၤအကျါ လံအကျါ, အဝဲတၢ်ဆၢကတီၢ်မ့ၢ်ပူၤကွံာ်ပှၤ သးစၢ်ဝဲဆၢကတီၢ်မ့ၢ်ပူၤကွံာ်ပှၤန့ၣ် အဝဲန့ၣ်သးစၢ်အဆၢကတီၢ်န့ၣ်တအိၣ်လၢၤဘၣ်. ပကက့ၤမၤန့ၢ်က့ၤသီတဝီန့ၣ်ကမ့ၢ်ဒၣ်သငဲၢ်ပၠးလီၤ. အဃိသတးန့ၣ်ဒီး ဖဲလၢသုမၤန့ၢ်တၢ်ဆၢကတီၢ်အခါန့ၣ် ပာ်လုၢ်ပာ်ပှ့ၤလီၤသုသး, ပပာ်လုၢ်ပာ်ပှ့ၤသု, သုမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်ဒီး ပမုၢ်လၢ်တၢ်လၢသုအိၣ်အါမးအဃိသတးန့ၣ် သုမ့ၢ်ပှၤသ့ၣ်တဖၣ်လၢမၤမုာ်ဟံၣ်ဃီသ့, မၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်သ့, မၤဒိၣ်ထီၣ်ထီထီၣ်ထံကီၢ်ပှၤကလုာ်သ့အဃိသတးန့ၣ် ပမုၢ်လၢ်တၢ်လၢသုအိၣ်အါမးလီၤ. သုမ့ၢ်ပှၤလၢအိၣ်ဒီးလုၢ်ပှ့ၤန့ၣ်လီၤ. အိၣ်လၢတၢ်လီၢ်လၢအဘၣ်န့ၣ်တက့ၢ်. အိၣ်လၢတၢ်လီၢ်လၢအဘၣ်န့ၣ်တက့ၢ်. တၢ်န့ၣ်ဒီး တဟါညါဟ့ၣ်ဂံၢ်ဘါသုလီၤ. သုမ့ၢ်ပှၤအရ့ဒိၣ်လၢဟံၣ်ဃီအဂီၢ်အသိးန့ၣ် လၢဟံၣ်ဃီအံၤန့ၣ် ဘၣ်ထွဲဒီးတၢ်အိၣ်ဖှိၣ် ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂံၢ်ထံးန့ၣ်မ့ၢ်ဟံၣ်ဃီအသိးန့ၣ် ပထံကီၢ်ပပှၤကလုာ်စ့ၢ်ကီးန့ၣ်ဒီး ဘၣ်ထွဲဒီးပှၤစ့ၢ်ကီးန့ၣ်လီၤ. သုမ့ၢ်ပှၤလၢအရ့ဒိၣ်န့ၣ်လီၤ. သုမ့ၢ်ပှၤလၢအိၣ်ဒီးအလုၢ်အပှ့ၤအါမးအဃိသတးန့ၣ် လၢပလုၢ်ပပှ့ၤအါမးအဝဲန့ၣ် ပကမ့ၢ်သကိးပှၤသ့ၣ်တဖၣ်လၢ အိၣ်တၢ်လီၢ်လၢအဘၣ် ဒီးတၢ်ဂ့ၢ်တမံၤတမံၤန့ၣ် ပကပာ်ကစၢ်ယွၤလၢမဲာ်ညါဒီးသ့ၣ်ညါကစၢ်ယွၤလၢလၢပှဲၤပှဲၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါတဆံးတက့ၢ်အံၤ ဒီးဆိၣ်ဂ့ၤပသူၣ်ဘီၣ်သးစၢ်ကိးဒ်နီၢ်ဂၤဒဲးတက့ၢ်. တၢ်ဘျုး.